Okay ဒီပုၢ်ဒီဝဲၢ်မ့ၢ်နီၤ, နၤလၢအဂ့ၤကိးဂၤဒဲးနီၤ, လၢယအိၣ်ဒီးခဲဒုး မုၢ်နၤခီလံ တနံၤညါအံၤ ခဲတဲပၠးကဒီးဝဲဒၣ်ဒီပုၢ်ဒီဝဲၢ် တၢ်ကစီၣ်တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်သး ဘၣ်ထွဲဘၣ်ဃးဝဲဒၣ်လၢကီၢ်ဆၢတၢ်ဂ့ၢ်တၢ်ကျိၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တချုးလၢယကတဲဘၣ်အံၤဒီး ယဆိကမိၣ်တုၤမ့ၢ်ယမ့ၢ်တဲ ဒီပုၢ်ဒီဝဲၢ်ကသ့ၣ်ညါထွဲဝဲလံ ကနၢ်ဟူဝဲအိၣ်လံ. ဒ်သိးလၢ ပသ့ၣ်ညါဝဲဒၣ်လၢသရၣ် Daniel Channel တဲပၠးဝဲအသိးနီၤ, ဘၣ်ဃးဝဲဒၣ်လၢ အဝဲကၠီၣ်တဲၣ်ကပတုာ်က့ၤဝဲဒၣ် အဝဲ ရွှေကုက္ကိုဝ့ၢ်ဒီး အဝဲတၢ်လီၢ်အါတီၤဝဲ မီထိၣ်တလ့ပၣ်အံၤ ဒီးအဝဲဒၣ်လ့က့ၢ်ကီးတၢ်ဂ့ၢ်တဖၣ်န့ၣ် လၢကၠီၣ်တဲၣ်ကပတုာ်ဝဲဒၣ်လီမ့ၣ်သဟီၣ်မ့ၣ်အူအံၤန့ၣ်နီၤ, အဝဲန့ၣ်မ့ၢ်လီၤနီၤ. တၢ်ဂ့ၢ်တခါအံၤ တၢ်ပိာ်ထွဲထီၣ်အသးခဲခဲအီၤဒ်န့ၣ် မ့ၢ်ဒၣ်ဒ်အံၤမ့ၢ်နီၤ, BGF ဒီးကၠီၣ်တဲၣ်န့ၣ် တၢ်ဘၣ်ဂံာ်ဂူာ်အိၣ်ထီၣ်မ့ၢ်နီၤ, ခီပညီတၢ်ဖ့ၣ်ဆၢအိၣ်ထီၣ်ဝဲခဲခဲမ့ၢ်နီၤ. ခီပညီန့ၣ် ဘၣ်ဃးလၢလီမ့ၣ်တၢ်ဂ့ၢ်အံၤ BGF ဒီးကၠီၣ်တဲၣ်ခိၣ်နၢ်တဖၣ်န့ၣ် အဝဲတၢ်ဖ့ၣ်ဆၢအိၣ်ထီၣ်တဆံးတက့ၢ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကဲထီၣ်အသးဒ်လဲၣ်တခါဒီး ခဲခဲအံၤဒီးတနံၤညါလီၤမ့ၢ်နီၤ, လၢပပအိၣ်ဒ်န့ၣ် လါမ့ၤ 5 သီနီၤ, ဟါလီၤခီဆၢကတီၢ်ခဲအံၤမ့ၢ်နီၤ. ဒီးပမ့ၢ်လၢကညီကီၢ်ဒီး ကမ့ၢ်ဝဲဒၣ်လၢ 6 သီနံၤမ့ၢ်နီၤ, ခဲခဲဖဲမုၢ်ဂီၤ 4 နၣ်ရံၣ် ဒီး 6 နၣ်ရံၣ်န့ၣ် တၢ်ဒုးဖးဒိၣ်ကဲထီၣ်ဝဲလၢသုးက့သၢမ့ၢ်နီၤ. ဒီးတၢ်ဒုးအီၤဒ်န့ၣ် တၢ်ကစီၣ်န့ၣ်ဟဲလီၤတဝးလံမ့ၢ်နီၤ, ခဲခဲတၢ်ဒုးဖးဒိၣ်ဒီးတူၢ်လၢအခီတဲာ်ဝဲဒၣ် လၢအကဂၢၢ်ဃီၤသးလၢသုးက့သၢ လၢပသ့ၣ်ညါဝဲဒၣ်လၢချၢလၢဒိၣ်ကီၢ်ဆၣ်လၢမ့ၢ်ဝဲဒၣ် အဝဲကိးဒၣ်စ့ၣ်တီမံၣ်မ့ၢ်, စ့ၣ်တီမံၣ်န့ၣ် အဝဲတမ့ၢ်ဃိၣ်လိာ်ကျိဘၣ်မ့ၢ်နီၤ, ယသ့ၣ်ညါတၢ်မ့ၢ်နၤဒီး ယသးပ့ၤနီၣ်လံ မ့ၢ်ပြဲလိာ်ကျိ မ့ၢ်ကီၤလိာ်ကျိလဲၣ်မ့ၢ်နီၤ. ပြဲလိာ်ကျိ ကီၤလိာ်ကျိ မ့မ့ၢ်ဘူးလိာ်ကျိတဘိဘိမ့ၢ်နီၤ, ဝံသးစူၤမ့ၢ်နီၤ. အဝဲဒီပုၢ်ဒီဝဲၢ်သ့ၣ်တဖၣ်သု comment ဖဲဖီလာ်သ့မ့ၢ်နီၤ, စ့ၣ်တီမံၣ်န့ၣ် မ့မ့ၢ်လၢယါတဘျီန့ၣ် ယဝဲတဲပယၤဝံၤတဘျီန့ၣ်နီၤ, ယဃုတဘၣ်လၢၤဘၣ်အဃိန့ၣ် အဝဲတနီၤနီၤတဲဝဲလၢ ဃိၣ်လိာ်ကျိတမ့ၢ်ဘၣ်မ့ၢ်နီၤ, တၢ်လၢဃိၣ်လိာ်ကျိန့ၣ် သးလွံၢ်မ့ၢ်မ့ၢ်နီၤ. အဃိန့ၣ် အဝဲဒၣ်စ့ၣ်တီမံၣ်န့ၣ် ဘၣ်ယၤစ့ၣ်တီန့ၣ် ယဆိကမိၣ်ပြဲလိာ်ကျိဧါ ဘူးလိာ်ကျိဧါ ကီၤလိာ်ကျိဧါနီၤ, အဝဲ ကမ့ၢ်တဘိဘိမ့ၢ်နီၤ. အဝဲဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်သ့ၣ်တဖၣ် comment ဖဲန့ၣ် ဒီးလၢကညီကျိာ်ဒီး ဒီပုၢ်ဒီဝဲၢ်လၢအဂၤသ့ၣ်တဖၣ်မ့ၢ်ထံၣ်ဒီးကသ့ၣ်ညါဝဲမ့ၢ်နီၤ. Okay တၢ်ဂ့ၢ်ခါန့ၣ် ခဲကကတဲပၠးဝဲဒၣ်တၢ်ဒုးကဲထီၣ်ဖဲန့ၣ် ဒိၣ်ဒိၣ်မုၢ်မုၢ်မ့ၢ်နီၤ. သနာ်က့တၢ်ဒုးတဝံၤတဝီဒံးဘၣ်, ဘၣ်ဒီးတၢ်န့ၣ် ခဲမဟါ ခဲမုၢ်ဆ့ၣ်မးတၢ်ကစီၣ်ကလီၤဘၣ်ဂီၢ်ထီၣ်ဖဲန့ၣ်မ့ၢ်နီၤ. Okay တၢ်ဂ့ၢ်တၢ်ကျိၤလၢပကလဲၤဝဲဒၣ်တၢတပတီၢ်လၢဘၣ်ထွဲဘၣ်ဃးဝဲလၢ BGF အတၢ်ဖ့ၣ်ဆၢအိၣ်ထီၣ်ဝဲဒီးကၠီၣ်တဲၣ်ပဒိၣ်တပၤန့ၣ် လၢတၢ်ဂ့ၢ်မတၤလဲၣ်န့ၣ် တၢ်ဂ့ၢ်ဝဲကဲထီၣ်သးဒ်အံၤမ့ၢ်နီၤ. BGF ဒီးကၠီၣ်တဲၣ်တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်ကွဲးလီၤဝဲဒၣ်လၢ ရၤမတံတၢ်ကစီၣ် မၠၣ်ဝတံတၢ်ကစီၣ်အိၣ်ဝဲဒၣ်စ့ၢ်ကီးမ့ၢ်နီၤ. ဒီးလၢကၠီၣ်တဲၣ်တၢ်ကစီၣ်တပၤန့ၣ် ပှၤလၢဖးယူၤတၢ်န့ၣ် အိၣ်ဝဲဒၣ်စ့ၢ်ကီးလၢ council သ့ၣ်အိၣ်မ့ၢ်နီၤ. ဒီးဖဲန့ၣ်အိၣ်စ့ၢ်ကီးနီၤ. ဒီးအဝဲဒၣ်လၢ အဝဲတၢ်တၢ်ကစီၣ်ထံကီးကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤဝဲအိၣ်မ့ၢ်နီၤ. ကၠီၣ်တဲၣ်ဒီး ကၠီၣ်တဲၣ်ပဒိၣ် မ့ၢ်တဟ့ၣ်ဒုးလီမ့ၣ်အူဆူရွှေကုက္ကိုဝ့ၢ်ပူၤဘၣ်န့ၣ် တဲဝဲဒၣ် မ့ၢ်တစဲးဟ့ၣ်ဒုးဝဲဒၣ်လီမ့ၣ်အူသဟီၣ် ခီပညီန့ၣ် အဝဲဒၣ်မ့ၣ်အူမ့ၢ်နီၤ, လီမ့ၣ်သဟီၣ်ဆူရွှေကုက္ကိုအဝ့ၢ်ပူၤဘၣ်န့ၣ် ရၤမတံဝ့ၢ်ဒီး ဝ့ၢ်မဲၢ်စီးအဘၢၣ်စၢၤ ကီၢ်ဆၢ တိၤနီၣ်ဂံၢ် 1 ဒီးနီၣ်ဂံၢ် 2 ခီပညီတိၤဖဲန့ၣ်အိၣ်ခံဘိနီၤ, တိၤနီၣ်ဂံၢ် 1 နီၣ်ဂံၢ် 2 န့ၣ် BGF ကပံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ် ဘၣ်ဃးတၢ်ဂ့ၢ်ဝဲန့ၣ် ဘၣ်ဃးတၢ်ဂ့ၢ်ဝဲအံၤ BGF ခိၣ်နၢ်တဖၣ်စံးဘၣ်ဝဲဒၣ် ယိၤခိၣ်ယိၤနၢ်န့ၣ်လီၤ. အဝဲန့ၣ် BGF ခိၣ်နၢ်လၢမ့ၢ်မီၤဆ့ၣ်သူန့ၣ် တဲဝဲဒၣ်ယိၤခိၣ်ယိၤနၢ်လီၤ တဲဝဲဒၣ် ဖဲမဟါတနံၤ လါယူၤ 6 သီ, လါယူၤထီၣ်ဝဲဒၣ် 5 သီ, sorry, လါယူၤထီၣ်ဝဲဒၣ် 5 သီ 2023 မုၢ်နၤဖးဖီမုၢ် 12 နၣ်ရံၣ်အဆၢကတီၢ်န့ၣ် ကၠီၣ်တဲၣ်တကပၤ ဘိးဘၣ်ရၤလီၤဝဲလၢ ရွှေကုက္ကိုဝ့ၢ်ဒီး လ့က့ၢ်ကီးဝ့ၢ် ဒီးတၢ်လီၢ်အါတီၤလၢမီထိၣ်တလ့ဟီၣ်ကဝီၤမ့ၢ်ဂ့ၤ ဝံၤန့ၣ် ဟီၣ်ကဝီၤသ့ၣ်တဖၣ်နီၤ, ဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ကပတုာ်ကွံာ်ဝဲဒၣ်လီမ့ၣ် လၢအဝဲစၢဃီၤအသးဆူကီၢ်ပယီၤတကပၤန့ၣ်လီၤ. လီမ့ၣ်သဟီၣ်အဃိ တၢ်ကပတုာ်ဝဲလီမ့ၣ်သဟီၣ်အဃိ ဖဲဘိးဘၣ်ရၤလီၤဝဲဝံၤန့ၣ် ပယီၤသုးမီၤစိရိၤ သုးပၢၤကီၢ်ဆၢ BGF လၢအအိၣ်ဆီလီၤအသးဖဲနီၤ အဝဲဒၣ် ဖဲကညီကီၢ်ဆၢဒီး ကီၢ်ကၠီၣ်တဲၣ်ကီၢ်ဆၢဖဲရၤမတံဝ့ၢ်ဟီၣ်ကဝီၤသ့ၣ်တဖၣ်နီၤ, ဒီးလၢအတၢ်ပၢဟီၣ်ကဝီၤဖဲသူမွဲကီၢ်ခိၣ်သ့ၣ်တဖၣ် ရွှေကုက္ကိုဝ့ၢ် BGF အခိၣ်နၢ်တဖၣ်န့ၣ် စံးဝဲဒၣ်ဒ်အံၤလီၤ. ဒ်အပူၤကွံာ် ကၠီၣ်တဲၣ်မ့ၢ်တဟ့ၣ်ဒုး ကၠီၣ်တဲၣ်မ့ၢ်တဟ့ၣ်ဒုးလၢမ့ၣ်အူအသဟီၣ်ဘၣ်န့ၣ် ရၤမတံဒီးဝ့ၢ်မဲၢ်စီးတိၤ နီၣ်ဂံၢ် 1 နီၣ်ဂံၢ် 2 န့ၣ် ကပံးက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. တမၢဝဲကမျၢၢ်လ့ၣ်လိၤက့ၤထီၣ်နီတစဲးလၢၤဘၣ်. ဒီးကကးတံာ်ဝဲတၢ်ပနံာ်တၢ်ကၤတၢ်ကူၣ်လဲၤမၤကၤခဲလၢာ်န့ၣ်လီၤ. ဒီး BGF တဲဝဲဒၣ်လၢ မ့ၢ်တန့ၢ်ဘၣ် မ့ၢ်တန့ၢ်ဘၣ်လီမ့ၣ်လၢ လီမ့ၣ်အူအဂံၢ်လၢၤဘၣ်န့ၣ် ကမၤဝဲတိၤတၢ်ဂ့ၢ်အံၤနီၤ, ကမၤဝဲဒၣ်တိၤတၢ်ဂ့ၢ်အံၤ တုၤလၢတၢ်လ့ၣ်လိၤက့ၤထီၣ်တန့ၢ်လၢၤဘၣ်န့ၣ်လီၤ. ကၠီၣ်တဲၣ်ခိၣ်နၢ်ဖဲကီၢ်ဆၢနီၤ, ကၠီၣ်တဲၣ်ခိၣ်နၢ်ဖဲကီၢ်ဆၢနီၤ လၢမ့ၢ်ဒၣ်ကီၢ်ရ့ၣ်ခိၣ်နၢ်တဖၣ်တဲဝဲဒၣ်လၢ BGF တဖၣ်လၢ အတဲဆီၣ်တၢ်အံၤ တဲဝဲဒၣ်နီၤ, တဲဝဲဒၣ်တၢ်ဂ့ၢ်ဝဲအံၤနီၤ တမ့ၢ်ဝဲဒၣ်တၢ်နီၢ်ကီၢ်ဘၣ်နီၤ, တဲဝဲဒၣ် အဝဲ ကၠီၣ်တဲၣ် အခိၣ်အနၢ်လၢယိၤကီၢ်တပၤမ့ၢ်နီၤ, လၢတၢ်ကီၢ်ရ့ၣ်တပၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ်လၢ BGF အတၢ်တဲတၢ်အံၤန့ၣ် တဲဝဲဒၣ်တမ့ၢ်နီၢ်ကီၢ်ဘၣ် တဲဆီၣ်တၢ်လီၤ တဲဝဲဒၣ်မ့ၢ်နီၤ, အတဲဆီၣ်တၢ်ဒၣ်လီၤ တဲဝဲဒၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် တဲဝဲဒၣ်ဘၣ်ဃးလၢ ခိၣ်နၢ်သ့ၣ်တဖၣ်န့ၣ် လၢဘၣ်ထွဲဘၣ်ဃးဒီးရၤမတံ သုးမီၤစိရိၤပဒိၣ်ပပှၢ်ခိၣ်နၢ်သ့ၣ်တဖၣ်န့ၣ် တတဲကျၢၤသးတၢ်နီတမံၤဒံးဘၣ်, တဆဲးကျၢတၢၣ်ပီၣ်တၢၣ်ပီသးတၢ်နီတမံၤဒံးဘၣ်. ဒီးတၢ်ဂ့ၢ်လၢဃုထီၣ်ဝဲလၢ BGF ကပ့ၤဝဲတိၤအံၤန့ၣ် တဲဝဲဒၣ် မ့ၢ်ဝဲဒၣ် BGF သ့ၣ်တဖၣ်တဲဆီၣ်တၢ်ဒၣ်လီၤ တဲဝဲဒၣ်နီၤ. တၢ်တဒူၣ်အံၤဒုး အတဲဆီၣ်တၢ်မ့ၢ်မ့ၢ်မ့ၢ်သ့ၣ်ညါဘၣ်နီၤ ယါနၤ တၢ်တဒူၣ်အတပဲၢ်တအိၣ်ဘၣ်မ့ၢ်နီၤ. တဲဆီၣ်တဲဆီၣ်လၢအပူၤကွံာ်န့ၣ် ဝ့ၢ်မဲၢ်စီးန့ၣ် လ့ထံးယါတဘျီလံမ့ၢ်နီၤ. လၢအဃိန့ၣ်ဒုး တဲသ့ဘၣ်နီၤ တၢ်လၢစူးကယံၤန့ၣ် တၢ်လၢကီၢ်ပယီၤန့ၣ် ဒီပုၢ်ဒီဝဲၢ်နီၤ ကပၢ်လဲၤလီၤ ကပၢ်က့ၤ ကလီၤဝါလဲၤလီၤ ကလီၤဝါက့ၤမ့ၢ် နလဲၤမၤဘံဘူတဂ့ၤနီၤ ထံရူၢ်ကီၢ်သဲးန့ၣ် နလဲၤဝၢ်လီၤဘံဘူန့ၣ် အတလီၤဆီလိာ်သးဘၣ်နီၤ ဘံဘူဘံဘူန့ၣ် အထီၣ်လိာ်သးခိၣ် တၢ်လၢကီၢ်ပယီၤတဘ့ၣ်နီၤ အဝဲတၢ်တကျးဒၣ်လီၤ. အဃိတၢ်န့ၣ် နလဲၤဝၢ်လီၤတၢ်ကျါန့ၣ် တဂ့ၤပိာ်ခံဘၣ်. အဃိတၢ်န့ၣ် အဝဲလၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ တဲဝဲဒၣ်ဒ်န့ၣ်စ့ၢ်ကီးလၢ တဲဝဲဒၣ် ကၠီၣ်တဲၣ်ပဒိၣ်ပၤတဲဝဲဒၣ်လၢ BGF န့ၣ် တဲဝဲဒၣ် အတဲဆီၣ်တၢ်ဒၣ်လီၤ တဲဝဲ ကၠီၣ်တဲၣ်တကပၤဒီးတဲဝဲဒၣ်ဒ်အံၤမ့ၢ်နီၤ ဘၣ်ဃးဒီးကၠီၣ်တဲၣ်ပဒိၣ် ကပတုာ်ဝဲနီၤ ကီၢ်ဆၢ ဝ့ၢ်တၢ်ဟ့ၣ်လီၤမ့ၣ်အူအသဟီၣ်ဆူကီၢ်ပယီၤအံၤ မ့ၢ်ဝဲဒၣ်ပယီၤပဒိၣ် ပယီၤပဒိၣ်နီၤ ပယီၤပဒိၣ်မီၢ်သီဝဲၤဒၢးလၢဝ့ၢ်ဘီကီး ဒီးပယီၤပဒိၣ်ခိၣ်နၢ်သ့ၣ်တဖၣ် ဖဲဒီးကၠီၣ်တဲၣ်ပဒိၣ် လၢအဝဲသ့ၣ်ဆဲးလီၤဃာ်ဝဲလံာ်ဃံဃာ်စုပနီၣ်သ့ၣ်တဖၣ်လၢ အဝဲလံာ်ဃံဃာ်စုပနီၣ်တဖၣ်လၢမၤတၢ်အၢၣ်လီၤအီလီၤဘၣ်ဃးလၢမ့ၣ်အူတၢ်ဂ့ၢ် ဘၣ်ဃးဝဲဒၣ် မ့ၣ်အူတၢ်ဂ့ၢ်လၢ တၢ်ဂ့ၢ်ဝဲအဖီခိၣ်န့ၣ် company လၢအမ့ၢ်ဝဲဒၣ်နီၤ အဝဲလၢအမ့ၢ်ဝဲဒၣ်ကိးဝဲဒၣ်လၢ အဝဲဒၣ်လီမ့ၣ်သဟီၣ် ရွှေမြင့်သဘင် နီၤ ရွှေမြင့်သဘင်တင် ရွှေမြင့်သဘင်တင် အကွဲးမနုၤသ့ၣ်ညါပယီၤ ရွှေမြင့်သဘင်တင် နီၤ ရွှေမြင့်သဘင်တင် company အဘၢၣ်စၢၤတၢ်ဆဲးလီၤဝဲစုပနီၣ်ဘၣ်ဃးလၢ တၢ်မၤဝဲဒၣ်ကီၢ်ဆၢတၢ်ဟ့ၣ်ဝဲဒၣ်လီမ့ၣ်သဟီၣ်အံၤ ပယီၤတကပၤန့ၣ်နီၤ မၤဟးဂီၤက့ၤဝဲဒၣ် ခီပညီန့ၣ် ထုးက့ၤဝဲဒၣ်တၢ်အၢၣ်လီၤအီလီၤတမၤဝဲလၢၤဘၣ် တဆဲးစုပနီၣ် တဆိၣ်စးကၠိလၢၤဘၣ် တဟ့ၣ်တလိၣ်ဟ့ၣ်ဒုလၢၤဘၣ်ဒ်န့ၣ်မ့ၢ်နီၤ အဃိသတးဒီးလၢတၢ်ဂ့ၢ်ဝဲအဖီခိၣ်န့ၣ်နီၤ ဘၣ်မနုၤအဃိလဲၣ် ပယီၤန့ၣ် အမၤပူၤခိၣ်မ့ၢ်နီၤ လၢတၢ်ဂ့ၢ်အီၤတၢ်ကဲထီၣ်သးတၢ်ဘၣ်လးစဲအီၤလၢ အဝဲတၢ်ဂ့ၢ်လၢမၠၣ်ဝံၤဒံး မီထိၣ်တလ့ဖၣ်န့ၣ် ကဲထီၣ်သးလၢအမိၢ်အံၤ စ့ပှၤမၤတၢ်မူၤတၢ်ဘှီးအလီၢ်အကျဲမ့ၢ် ဒ်သိးအဝဲသ့ၣ်ခိၣ်ကပူၤအဂီၢ်န့ၣ် အဝဲသ့ၣ်ထုးတရံးဝဲနီၤ သ့ၣ်ညါဝဲဒၣ်လၢတၢ်တဒူၣ်အံၤ အဝဲတၢ်ဘၣ်ဘျုးလၢပယီၤဒီးတအိၣ်ယံၤဘၣ် ဒီးမၢအီၤနာ်က့ဒီးတကျိၤဘျုးလၢၤယဲဘၣ်နီၤ အနံၣ်ပှဲၤလံနီၤ မၢအီၤတကျိၤဘျုးဘၣ်ဒီးဝ့ၤဝီၤဒီးအခိၣ်အနၢ်နီၤ ဝ့ၤဝီၤပာ်ဃုာ်ပာ်ဂီၢ်ဒီး တဲညီတၢ်ကတိၤလၢလၢပာ်ဃုာ်ပာ်ဂီၢ်ဒီး KNU ခိၣ်နၢ်ဖဲန့ၣ် အသုးပာ်တနီၤဖဲန့ၣ် အဖီၣ်စုကဝဲၤဒူၣ်န့ၣ် ပမ့ၢ်တဲတၢ်ကတိၤလၢလၢကီၢ်ဆၢန့ၣ် အမံၤလီၤ အပာ်ဃုာ်ဒီဒူၣ်လၢအီကသံၣ်ကသီန့ၣ်နီၤ တမ့ၢ်ထဲ BGF တဒူၣ်ဘၣ် တၢ်ကညီဖီၣ်စုကဝဲၤန့ၣ် တလိၣ်လံၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ အပာ်တဒူၣ်တဒူၣ်န့ၣ် ပာ်ကိးဒူၣ်ဒဲးဃၣ်ဃၣ်လီၤ တၢ်မ့ၢ်သးန့ၣ် တဲဂ့ၤတဲဝါလိာ်သးကိးဒူၣ်ဒဲးလီၤ အဝဲန့ၣ် လၢတၢ်ဂ့ၢ်ဝဲန့ၣ် ဖီခိၣ်အံၤန့ၣ် ပယီၤကွၢ်ဝဲတၢ်ဝဲအံၤ အဘျုးတအိၣ်လၢအဂီၢ်ယံၤဘၣ် ဒီးတကဲထီၣ်တၢ်ဖိ ကဲထီၣ်စ့ၢ်ကီးတၢ်ကမဲာ်အံၤ ဒီး ခဲဒီး ထံဖိကီၢ်ဖိလၢထီဒါက့ၤသုးမီၤစိရိၤသ့ၣ်တဖၣ် လဲၤအိၣ်ဖဲန့ၣ်စ့ၢ်ကီးဒီး ဟဲက့ၤထီဒါက့ၤသုးမီၤအဃိန့ၣ် ကဲထီၣ်ဝဲတၢ်ဂံၢ်တၢ်ဘါလၢပှၤတၢ်ပၢၢ်ဆၢအဂီၢ်သ့ၣ်တဖၣ်တဂီၢ်တနီၤအဃိန့ၣ် ပယီၤဒ်န့ၣ် မၤဝဲတဆဲခိၣ်နံၤဆဲပၠးမ့ၢ်နီၤ လဲၤမၤဝဲဒီးယူၤလဲၤတၢၣ်ပီၣ်တၢၣ်ပီလၢကထုးမ့ၣ်အူ လၢတၢ်ဂ့ၢ်ဝဲဟီဒ်န့ၣ် BGF ဟီဒ်န့ၣ် အဝဲ ပှၤမ့ၢ်တဟ့ၣ်ဒုးလီၤမ့ၣ်အူဘၣ်ဟီဒ်န့ၣ် ကပံာ်ဝဲတိၤခံဘိန့ၣ် တၢ်စံးဝဲယဒိၣ်ကတၢၢ်မ့ၢ်နီၤ အဃိသတးဒီး ယူၤအီၤဒ်တဲဝဲဒၣ်တဲဆီၣ်ဝဲဒၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကၠီၣ်တဲၣ်တၢ်ကစီၣ်ဝဲၤကျိၤသန့သ့ၣ်တဖၣ် နုာ်လီၤသံကွၢ်ဝဲဒၣ်တၢ်ကီၢ်ရ့ၣ်ခိၣ်ခိၣ်နၢ်တဲဝဲဒၣ်လၢ တၢ်ကီၢ်ရ့ၣ်ခိၣ်ခိၣ်နၢ်တဲဝဲ ဘၣ်ဃးတၢ်ဂ့ၢ်ဝဲအံၤန့ၣ် လၢ BGF တဲဝဲဒၣ်လၢကပံာ်ဝဲတိၤဝဲအံၤန့ၣ် တဲဝဲဒၣ် ဘၣ်တဘၣ်န့ၣ်တမ့ၢ်ဘၣ် တဲဝဲဒၣ် BGF တဲဆီၣ်တၢ်ဒၣ်လီၤ တဲဝဲဒၣ် တမ့ၢ်တၢ်နီၢ်ကီၢ်ဘၣ် ဘၣ်မနုၤဃိလဲၣ် ပယီၤပဒိၣ်ပပှၢ်လၢ အအိၣ်ဆီအသးဖဲမၠၣ်ဝတံၤအဝ့ၢ်သ့ၣ်တဖၣ်န့ၣ် တဆဲးကျိးသးတတဲသကိးတၢ်ဒီးသးတၢ်နီတမံၤဒံးဘၣ် သးတနၢ်ဟူတၢ်ဂ့ၢ်တခါအံၤနီတမံၤဒံးဘၣ်န့ၣ်လီၤ တဲဝဲဒၣ်နီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကမျၢၢ်လၢပှၤမၤတၢ်ကစီၣ်တဂၤစံးပဲာ်ထံနီၤဖးဝဲဒၣ်နီၤ ဘၣ်ကြီသ့ၣ်သ့ၣ်န့ၣ် ဘၣ်တဘၣ်န့ၣ် BGF န့ၣ် ကမၤဝဲသ့သ့ၣ်သ့မ့ၢ်နီၤ. ဘၣ်မနုၤအဃိလဲၣ် တၢ်ကဲထီၣ်သးဖျါထီၣ်ကယီယီလံနီၤ. ဒီး BGF န့ၣ် ကပံာ်တိၤဒုလၢ်လၢ်အိၣ်လီၤ. တိၤနီၣ်ဂံၢ် 1 ဒီးတိၤနီၣ်ဂံၢ် 2 လၢကီၢ်ခံဘ့ၣ်အဘၢၣ်စၢၤလၢအမ့ၢ်ဝဲဒၣ်မုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်တၢ်ဟဲနုာ် တနံၤအတီၢ်ပူၤ 24 နၣ်ရံၣ်န့ၣ် လၢအပူၤကွံာ်န့ၣ် စ့ယိၤန့ၣ် လီၤလၢဝဲဒၣ်လၢအကကွဲၢ်သ့ၣ်တဖၣ်ထီၣ်ဘးမးလၢအဆံမးတကးလၢကယၤ တုၤဝဲဒၣ်လၢတိၤခံဘိအံၤ လၢ company တၢ်ကၤဒီးတၢ်ဘၣ်ဘျုးကျိၣ်စ့သ့ၣ်တဖၣ်အံၤ နုာ်လီၤဝဲဒၣ်ဆူ အဝဲဒၣ် BGF သ့ၣ်တဖၣ်အထၢပူၤဒီး ပှၤလၢမၤအီၣ်ဃုာ်သကိးတၢ်ဒီး အဝဲ BGF သ့ၣ်တဖၣ်အဒူၣ်ဖိထၢဖိအကျါန့ၣ် ပၣ်ဃုာ်ဝဲလၢကျိၣ်စ့သ့ၣ်တဖၣ်အံၤ နုာ်လီၤဝဲအါဂီၢ်ဂီၢ်လၢတိၤခံဘိအံၤအဃိန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပယီၤခိၣ်နၢ်တနီၤတဒိးန့ၢ်ဘၣ်ဝဲဘၣ်အဃိဒီး အဝဲတၢ်ဘၣ်ဘျုးတအိၣ်ဘၣ်အဃိဒီး တၢ်ဘၣ်သဂၢၢ်တၢ်ဘံဘူစးဃးကအိၣ်ထီၣ်ဝဲအဖီခိၣ်အံၤန့ၣ် တိၤခံဘိအံၤတၢ်မ့ၢ်ကးတံၢ်သပှၢ်ကတၢၢ်န့ၣ် ကမျၢၢ်တၢ်လ့လိာ်က့ၤထီၣ်မ့ၢ်ဂ့ၤ, ကမျၢၢ်လၢဖံးအီၣ်မၤအီၣ်လၢကခီတဲာ်ဃီၤဆူ ကီၢ်ကၠီၣ်တဲၣ်သ့ၣ်တဖၣ်ကလ့လိာ်ကက့ၤထီၣ်အဂီၢ် ပနံာ်တၢ်ကၤလၢသိလ့ၣ်တဖၣ်ကလ့လိာ်အဂီၢ်န့ၣ် မ့ၢ်တၢ်ဂ့ၢ်ကီန့ၣ်လီၤ. အဝဲန့ၣ်နဘၣ်လဲၤခီတဲာ်လၢသူမွဲခံတပၤလၢနပၤန့ၣ်မး နပၤန့ၣ်မ့ၢ်ပ့ၤဒီးလီၤဝံၤဝဲကၠိဘၣ်န့ၣ်နီၤ. အဝဲန့ၣ်ဒုးကွၢ်လၢမၤဘၣ်လီၤဝဲန့ၣ်. မ့ၢ် BGF မ့ၢ်ပ့ၤတိၤဒီး လၢဝဲဒူၣ်န့ၣ် တ့အါထီၣ်တိၤလီၤနီၤ, တ့အါထီၣ်တိၤဒီး ခိးနၤခိးတဂၤပာ်တဂၤပာ်လီၤ လူၤခးလိာ်သးဒူၣ်န့ၣ် ပိၢ်ဘၣ်ဒီး OK လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်နီၤ တိၤသ့ၣ်တဖၣ်အီၤဒုန့ၣ်နီၤ အဝဲ ပှၤမၤတၢ်ကစီၣ်ဖိတဂၤအကျါ တဲဝဲဒၣ်တၢ်ဂ့ၢ်ဝဲတမ့ၢ်တၢ်ညီဘၣ်နီၤ, ဘၣ်တဘၣ် BGF အံၤအမၤနၢ်စူၤတၢ်သ့မ့ၢ်နီၤ, အပံးကြီတၢ်မ့ၢ်နီၤ. ဒီးတၢ်ဂ့ၢ်ပိာ်ထွဲထီၣ်ကဒီးသးန့ၣ်ဒီး ဒီးဆၢကတီၢ်ခဲအံၤ စးထီၣ်ဖဲကၠီၣ်တဲၣ်ပဒိၣ် အတၢ်ကလုၢ်လီၤဝဲ တၢ်ကပတုာ်ဝဲဒၣ်မ့ၣ်အူဖဲလါယူၤ 5 သီ ဖးဖီမုၢ်အဆၢကတီၢ်ဝံၤအလီၢ်ခံ ဒီးနံၤတနံၤ လါယူၤထီၣ်ဝဲဒၣ် 6 သီတနံၤ 6 သီနံၤနီၤ, လါယူၤ 5 သီနံၤ လၢကညီကီၢ်တပၤ 5 သီနံၤနီၤ, ဖဲမုၢ်ထူၣ်အဆၢကတီၢ်န့ၣ်နီၤ, လၢဂီၤခီ 11 နၣ်ရံၣ်အဆၢကတီၢ် မုၢ်ထူၣ်အဆၢကတီၢ်န့ၣ်နီၤ, လၢမၠၣ်ဝတံၤပူၤတကပၤန့ၣ်နီၤ BGF သ့ၣ်တဖၣ်စးထီၣ်ပံးဝဲဒၣ် လၢာ်လံနီၤ, ပံးဝဲဒၣ်ကျဲသ့ၣ်တဖၣ်လၢတဟ့ၣ်ဝဲ တၢ်လ့လိာ်က့ၤထီၣ်လၢတၢ်ကခီတဲာ်ဆူကီၢ်ကၠီၣ်တဲၣ်ဒီး ယိၤကီၢ်ဘၢၣ်စၢၤလၢတိၤအဖီခိၣ်လၢၤဘၣ်. ကမျၢၢ်တနီၤအိၣ်ကတာ်ထီဝဲဒၣ်လၢကၠီၣ်တဲၣ်ကီၢ်တကပၤ လၢကဟဲက့ၤနုာ်လီၤကဒါက့ၤဆူကီၢ်ပယီၤတကပၤ, လၢလ့လိာ်ဖံးမၤတဖၣ်ကတာ်ထီဝဲဒၣ်လၢဝ့ၢ်မဲၢ်စီးတိၤတကပၤန့ၣ် လၢတကပၤန့ၣ် အဂၤ 30 ဘျဲၣ်, ဒီးကမျၢၢ်လၢအအိၣ်လၢကီၢ်ပယီၤတကပၤ လၢကဟဲနုာ်လီၤဝဲဆူကၠီၣ်တဲၣ်ကီၢ်တကပၤန့ၣ်နီၤ တၢ်တပျဲဟံၣ်အခွဲးဘၣ်ဒီး ဖဲတၢ်နုာ်လီၤသံကွၢ်လၢ social media အပူၤအခါနီၤ သုကထံၣ်လီၤတၢ်ဂီၤမူလၢမၠၣ်ဝတံၤ တၢ်ကစီၣ်ဖဲန့ၣ်ဒီး ပှၤ interview တၢ်ပိာ်မုၣ်န့ၣ်မ့ၢ်နီၤ, အဝဲ passport အိၣ် အလံာ်အုၣ်သးအိၣ် တၢ်ကွဲးလံာ်အုၣ်သးအိၣ် တၢ်န့ၣ်တၢ်ကွဲးလံာ်အုၣ်သးန့ၣ် အဝဲကွဲးဝဲဒၣ်လၢဖးအါမ့ၢ်နီၤ, ကွဲးဝဲဒၣ်လၢပယီၤပဒိၣ်စု ဟဲတုၤဖဲဖဲန့ၣ်လီၤဒီး ပှၤတပျဲခီတိၤလၢၤဘၣ်မ့ၢ်နီၤ, ခီတိၤတသ့ဘၣ် ဒီးပှၤတဲလဲၤတလဲၤတန့ၢ်ဘၣ်ဒီး ပှၤတတဲ ပှၤတဲလၢလဲၤတန့ၢ်ဒံးဘၣ်လီၤ, အိၣ်ခိးဘၣ်စၢၤဖဲန့ၣ်. အဃိသတးဒီး လၢန့ၣ်တကပၤစ့ၢ်ကီး BGF သ့ၣ်တဖၣ်ကတီၤထီၣ်အသုးမုၢ်သံၣ်ဘိအိၣ်ဝဲ, ဒီးတၢ်ဂ့ၢ်ကီဝဲအံၤ လၢပယီၤပၢၤကီၢ်ရူသ့ၣ်တဖၣ်အီၤဒုန့ၣ် အဝဲ ခိၣ်သးခံသးမ့ၢ်နီၤ, ခိၣ်မညီန့ၣ် မ့ၢ်တၢ်ဘံဘူတၢ်စးသၢလံလံမ့ၢ်နီၤ, အဃိသတးဒီးကမျၢၢ်သ့ၣ်တဖၣ်ကတာ်ထီဝဲန့ၣ် ဒီးကမျၢၢ်သ့ၣ်တဖၣ်တယာ်ဝဲတဘၣ်မ့ၢ်နီၤ, မ့ၢ်ယိၤအီၤဒုန့ၣ် ကဟ့ၣ်ဒုမ့ၢ်အူဒံးဧါ, မ့တမ့ၢ်ဟီဒီး မ့ၢ်ပှၤကပ့ၤကျဲအတိၤအီၤဒုန့ၣ်နီၤ, အဝဲခဲအံၤကမျၢၢ်သ့ၣ်တဖၣ်ကတာ်ထီဝဲန့ၣ်လီၤ. ဒီးဆၢကတီၢ်ခဲအံၤ ပှၤလၢအအိၣ်လၢကီၢ်ပယီၤတကပၤ ကဟဲကီၢ်ဃီၤကဒါဆူကၠီၣ်တဲၣ်တကပၤစ့ၢ်ကီးကတာ်ထီဝဲ, ပှၤလၢကၠီၣ်တဲၣ်တကပၤကက့ၤနုာ်လီၤက့ၤဆူကီၢ်ပယီၤတကပၤစ့ၢ်ကီး အိၣ်ကတာ်ထီဝဲလၢတိၤခီယၢ်ခီယၢ်ခီထံ ဘၣ်အိၣ်ခိးတၢ်ဖဲတိၤခီၣ်ထံးန့ၣ်လီၤ. အဝဲန့ၣ် မၤတဘၣ်ဘၣ် ကၠီဒီးထံခွဲးအလွဲၢ်အဘျၢၣ်ဝံၤလီၤဝဲန့ၣ် တဲညီတၢ်လၢအလိၤဝဲနီၤ, တၢ်အဝဲ ကီၢ်တၢ်အိၣ်သးမ့ၢ်နီၤ, ကီၢ်တၢ်အိၣ်သးယဲဒုး နၤလၢစုကဝဲၤ ယၤလၢစုကဝဲၤယဲန့ၣ်ဒုး အဝဲဖျ့စ့လီၤသးကီလီၤမ့ၢ်နီၤ တခါန့ၣ်. OK တၢ်ဂ့ၢ်တၢ်ကျိၤလၢအဝဲန့ၣ် တၢ်ဘၣ်ဂ့ၤဂူာ်ကဲထီၣ်သးလၢ BGF ဒီးအဝဲယိၤဘၢၣ်စၢၤန့ၣ် တၢ်ကတိၤဝဲယိၤဒုးတဲတဲဆီထီၣ်မ့ၢ်နီၤ, ယိၤဒုး ယဆိကမိၣ်ဒုး ယဆိကမိၣ်ဒ်လဲၣ်ဒ်လဲၣ် ကကၠိက့ၤဟ့ၣ်လီၤဝဲလီၤ. တၢ်အဝဲသ့ၣ်အီၤဒုးမၤအီၣ်စံးဘီယမုၢ်ကျိၤဝဲၤကွာ်တၢ်ဂ့ၢ်ဝဲလီၤမ့ၢ်နီၤ. OK ဒ်လဲၣ်ဒ်လဲၣ် ပကလဲၤကဒီးဝဲလၢတၢ်ကစီၣ်ခံခါတခါမ့ၢ်နီၤ, တၢ်ကစီၣ်ခံခါတခါ တၢ်ဘၣ်ထွဲဘၣ်ဃး တၢ်ကဲထီၣ်သးခဲခဲအံၤ ဒိၣ်ဒိၣ်မုၢ်မုၢ်ဆါကၢၤန့ၣ် တၢ်ကဲထီၣ်သးတဝီလံမ့ၢ်နီၤ, တိၤဟးတဝီညါတၢ်ဒုးကဲထီၣ်ဝဲဒၣ် လၢသုးက့သတၢ်ပၢနီၤ, KNU ချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်နီၤ, လၢၢ်ဒိၣ်ကီၢ်ဆၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤ လၢနၢ်သကွ့အဟီၣ်ကဝီၤဖဲန့ၣ်နီၤ, တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢတဝီညါအံၤ လၢကညီကီၢ်တကပၤလၢအမ့ၢ်ဝဲဒၣ်လါယူၤ 6 သီ 2023 နံၣ် ဂီၤခီဂီၤဂီၤန့ၣ်လီၤ. မ့မ့ၢ်လၢကီၢ်မုၢ်နုာ်န့ၣ် မ့ၢ်ဒၣ်လါယူၤ 5 သီဟါခီန့ၣ်လီၤမ့ၢ်နီၤ. ဒီးတၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါယူၤထီၣ်ဝဲဒၣ် 6 သီ 2023 နံၣ် ဂီၤခီ 4 နၣ်ရံၣ် 15 မံးနံးအဆၢကတီၢ်ဖဲဖဲန့ၣ်န့ၣ် နၢ်သကွ့ဟီၣ်ကဝီၤ ယ့ၤဒွ့ကိကၠံ ကိးဒၣ်လၢဘူၣ်သတီၣ် ဒီးနၢ်သကွ့ သုးမီၤစိရိၤပၢၤကီၢ်တၢ်လီၢ် ဒီးသုးမီၤစိရိၤစခါတၢ်လီၢ်အါတီၤသ့ၣ်တဖၣ် KNLA သုးက့ 3 ဒီး ဘၣ်တဘၣ်သုးက့ 2 သုးကျိၤပာ်ဖှိၣ်ဒီး PDF ပာ်ဖှိၣ်ထီၣ်သး ဒီးနုာ်လီၤဒုးခးဝဲဒၣ်သုးမီၤစိရိၤ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဖဲနံၤဝဲန့ၣ်လီၤ. တၢ်ဒုးအကတီၢ်ဝဲအံၤန့ၣ် တၢ်တယာ်ဝဲဒၣ်လၢ တၢ်ဒုးကဲထီၣ်ဝဲဒၣ်ဖဲ ကမျၢၢ်တဖၣ်တဲဝဲဒၣ်လၢ တၢ်သံတၢ်ပှၢ်တၢ်ဘၣ်ဒိဒုးကအိၣ်ဝဲဒိၣ်ဒိၣ်မုၢ်မုၢ်ဒုးလီၤတံၢ်လံနီၤ. ဖဲလါယူၤထီၣ်ဝဲဒၣ် 6 သီ 2023 နံၣ် လၢကညီကီၢ် ဂီၤခီ 4 နၣ်ရံၣ် 15 မံးနံး ဒီးတုၤဃီၤဆူ 7 နၣ်ရံၣ်တခီ အဝဲ ဂီၤခီဆၢကတီၢ်ဒၣ်လဲာ် တၢ်ဒုးတဝံၤဒံးဘၣ် တၢ်ခးလိာ်သးကျိဖးဒိၣ်သ့ၣ်တဖၣ် နၤစၢၤယၤစၢၤလိာ်သးသီၣ်ဝဲဒံးလီၤ. ဒီးတၢ်ခးလိာ်သးဝံၤ အဆၢကတီၢ် တၢ်ခးလိာ်သးဖဲတၢ်ခးလိာ်သးတဝံၤဒံးဘၣ်အဆၢကတီၢ်နီၤ တၢ်ဒုးကဲထီၣ်ဝဲဒၣ်ကဘၣ်ဝဲဒၣ်ဖဲ ဂီၤခီ 7 နၣ်ရံၣ် 6 နၣ်ရံၣ်ဒီး 7 နၣ်ရံၣ်အဘၢၣ်စၢၤန့ၣ် လၢၢ်ဒိၣ်ကီၢ်ဆၣ်ဖဲနၢ်သကွ့ဝ့ၢ် တိၤဖးဒိၣ်လၢအစၢဃီၤဝဲဒၣ်အသးလၢ စ့ၣ်တီနီၤ စ့ၣ်တီအတိၤဖးဒိၣ် အဝဲအခၢၣ်သးတကပၤန့ၣ် တၢ်ပိၢ်သီၣ်ထီၣ်ဝဲဖးဒိၣ်ဒီးတိၤလီၤပှီၢ်ဝဲဟးဂီၤဝဲခဲလၢာ်ခဲဆ့န့ၣ်လီၤ. အဃိန့ၣ် စ့ၣ်တီတဒါမ့ၢ်နီၤ လၢနၢ်သကွ့ဝဲန့ၣ် တိၤဝဲန့ၣ်ဟးဂီၤ တိၤဘိန့ၣ်ဖးဒိၣ်ညါမ့ၢ်နီၤ. အဃိဒီပုၢ်ဒီဝဲၢ်လၢအိၣ်ဖဲန့ၣ် ကသ့ၣ်ညါမ့ၢ်နီၤ ဝံသးစူၤ စ့ၣ်တီမ့ၢ်န့ၣ်မ့ၢ်အကိးယဲလဲၣ် ကီလိာ်ကျိ ပြဲလိာ်ကျိ ဘူလိာ်ကျိ နီတဘၣ်မ့ၢ်နီၤ. တမ့မ့ၢ်ခိၣ်လိာ်ကျိတမ့ၢ်ဘၣ်နီၤ ခိၣ်လိာ်ကျိတမ့ၢ်ဘၣ် လီၤတံၢ်လံ အဝဲန့ၣ်မ့ၢ် ဒီးခွဲးဝဲပထၣ်ဖီလာ်န့ၣ်မ့ၢ်နီၤ ကွဲးဒၣ်ဖီလာ် ဒီပုၢ်ဒီဝဲၢ်လၢအဂၤတဖၣ်ကထံၣ်ကသ့ၣ်ညါဝဲလီၤ. လၢစ့ၣ်တီတဒါန့ၣ် ဟးဂီၤဝဲဖဲန့ၣ်န့ၣ်လီၤ. ဒီးတၢ်ဒုးကတီၢ်ဝဲအံၤန့ၣ် တၢ်တယာ်ဝဲဒၣ်လၢ အဝဲဒၣ်တၢ်ဒုးဒုး တၢ်သံတၢ်ပှၢ်တၢ်ဘၣ်ဒိကအိၣ်ဒီဒူၣ်လီၤ. ကမျၢၢ်တဂၤစံးစ့ၢ်ကီးဝဲဒၣ် ဂီၤခီဂီၤဂီၤန့ၣ် ပှၤနုာ်လီၤကဝီၤဝဲသုးမီၤစိရိၤတၢ်လီၢ်သၢတီၤ ဒ်အမ့ၢ်ဝဲဒၣ် သုးမီၤစိရိၤအစခါ ဒ်နၢ်သကွ့ သဝီသုးမီၤစိရိၤစခါ, ယွ့ဒ့ကိကၠံသုးမီၤစိရိၤစခါ, ဒီးသဘံၣ်တီၤသုးမီၤစိရိၤစခါ, ဒီးနၢ်သကွ့ပၢၤကီၢ်စခါတဖၣ်န့ၣ် တၢ်နုာ်လီၤခးဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် အဝဲဒၣ်တၢ်ဒုးဒုးတဝံၤဒံးဘၣ် 7 နၣ်ရံၣ် ဂီၤခီဆၢကတီၢ် သုးမီၤစိရိၤကဘီယူၤ helicopter ဟဲဝဲသၢဘ့ၣ်, ဒီးဟဲစၣ်ဝံၤဝီၤတၢ်ဒီးခးလီၤတၢ်အိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်လီၢ်ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးက့နီၣ်ဂံၢ် 2 ဒီး PDF သ့ၣ်တဖၣ် အဝဲဟူးဂဲၤဝဲဟီၣ်ကဝီၤဖဲလၢၢ်ဒိၣ်ကီၢ်ဆၣ်နၢ်သကွ့တၢ်ပၢဟီၣ်ကဝီၤတၢ်လီၢ်သ့ၣ်တဖၣ်အဃိ တၢ်ဒုးဝဲအံၤကမ့ၢ်ဝဲဒၣ် KNLA တၢ်ဒုးလီၤတံၢ်န့ၣ် သုးမီၤစိရိၤတဖၣ်စံးဝဲဒၣ်န့ၣ် သုးမီၤစိရိၤဝဲကမျၢၢ်တဂၤစံးဝဲဒၣ်န့ၣ်လီၤ. အဃိန့ၣ် တၢ်ကစီၣ်တခါန့ၣ် ပကကွၢ်ကဒါလၢခံတပတီၢ် ခဲခဲအံၤဒ်န့ၣ် ဘၣ်တၢ်ဒုးစဖၢမုၢ်ဒံးလီၤ. ကဲထီၣ်သးဖဲအပူၤကွံာ်လၢနၣ်ရံၣ်ဒံးလီၤအဃိန့ၣ် လၢလၢအီၤဒ်န့ၣ် ပတယာ်တဘၣ်ဒံးဘၣ် တၢ်ကွဲးအီၤဒ်ကွဲးတုၤန့ၣ်လီၤအဃိန့ၣ် ပကတယာ်ဂ့ၤမ့ၢ်နီၤ. တဟါညါတၢ်ကစီၣ်ဒုးမ့ၢ်ဝဲဒၣ်ခံခါလၢအဘၣ်ဃးဝဲဒၣ် BGF တဲဆီၣ်ဝဲဒၣ်ကၠီၣ်တဲၣ်ပဒိၣ်လၢကပ့ၤဝဲဒၣ် ရၤမတံအတိၤတၢတၢဒီးနီၣ်ဂံၢ်ခံတၢ်ဂ့ၢ်တခါ ဒီးအဝဲတၢ်ဂ့ၢ်တခါ အဝဲတခါမ့ၢ်ဝဲဒၣ်သုးက့သၢ အတၢ်ဂ့ၢ်တၢ်ကျိၤတခါန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တဖၣ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်အဂၤန့ၣ် ဘၣ်ယၤကွဲးလီၤသးအိၣ်တဘျုးခါတညါအံၤဖးလၢာ်လၢၤဘၣ်. ဒီးအိၣ်ထီၣ်တခါလၢမဟါကလၢတၢ်ကဲထီၣ်သးလၢနိၣ်တကီကီၢ်ဆၣ်တၢ်ဒုးန့ၣ်ဘၣ်ယၤ တၢ်ကွဲးဟဲဖျါထီၣ်ကဒါအံၤဝဲနီၤမ့ၢ်နီၤ ဖျါဝဲဒၣ်လၢအဝဲဒၣ် လၢယ Bencher လၢယလၢသုးခိၣ်အဲၣ်စ့ဝါအပှၤစ့ၢ်ကီးလဲၤပၣ်ဃုာ်ဖဲန့ၣ်မ့ၢ်နီၤ အဝဲလဲၤဒုးစၢၤတၢ် ခီပညီန့ၣ် လဲၤပာ်ဖှိၣ်မၤသကိးတၢ် ဒီးပှၤပၢဆှၢတၢ်ဖိဒီးခးသကိးသုးမီၤစိရိၤဖဲဖဲန့ၣ် ပၣ်ဃုာ်ဝဲ ဒီးသုးကျိၤဖိအကျါတဂၤန့ၣ် ကွဲးဝဲဒၣ်တၢ်ဂ့ၢ်လၢတဲဝဲဒၣ် တဘျီညါအံၤန့ၣ် လၢယ Bencher လၢယဟဲက့ၤပၢၢ်ထီၣ်ကဒီးလံ အဂ့ၢ်အကျိၤကွဲးဝဲဒၣ်ဖဲ ခ့သ့တၢ်ကစီၣ်ဖဲဘၣ်ဃးဝဲဒၣ်ဖဲလါ ကၠိၤထီၣ်ဝဲဒၣ် 2 သီတုၤလၢပှဲၤသီလၢ 3 သီနံၤ တၢ်ဒုးလၢကဲထီၣ်ဝဲဒၣ်ဖဲနိၣ်တကီဝ့ၢ် တၢ်ဒုးဝဲန့ၣ်စ့ၢ်ကီးန့ၣ်မ့ၢ်နီၤ. အဝဲန့ၣ်ဒီးအဝဲပကတဲလၢ ပတဲလၢတၢ်ကတိၤလၢလၢာ်န့ၣ် ကညီဖီၣ်စုကဝဲၤကရူၢ်ပာ်ဖှိၣ်န့ၣ် ပၣ်ဃုာ်ခဲလၢာ်လီၤမ့ၢ်နီၤ. အဝဲပၣ်ဃုာ်ဒီးတၢ်ဒုးသကိးမ့ၢ်နီၤ. ဒ်လဲၣ်ဒ်လဲၣ်ဒီး တၢ်လၢပှၤဖံးသကိးမၤသကိးတၢ်လၢ မ့ၢ်ထီၣ်ဃူမၤသကိးန့ၣ် မ့ၢ်ပှၤလၢဃူဖိလီၤနီၤ. ပှၤလၢထုးပြါသး ဒီးဒုးအိၣ်ထီၣ်တၢ်ဒူတၢ်ဆၢသ့ၣ်တဖၣ်န့ၣ် မ့ၢ်ပှၤလၢဒုးလီၤပှီၢ်ပှၤကလုာ်လီၤ. ပှၤလၢဃူဖိဒီးလဲၤသကိးန့ၣ် မ့ၢ်ပှၤလၢသူၣ်ထီၣ်ပှၤကလုာ်လီၤမ့ၢ်နီၤ. အဝဲန့ၣ်ပပာ်ဝဲနီၣ်သံလီၤနီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒ်လဲၣ်ဒ်လဲၣ်ဒီး အဝဲတၢ်ကစီၣ်မ့ၢ်လီၤတိၢ်လီၤဆီဒီးကတဲပၠးဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဟါလၢအံၤကိးဂၤဒဲး ဒီပုၢ်ဒီဝဲၢ်နၤလၢအဂ့ၤနံၤလၢအဂ့ၤကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုမ့ၢ်ဂ့ၤ ကမၤလၢပှဲၤန့ၢ်သုတၢ်လိၣ်ဘၣ် သုတၢ်လီၤတူာ်လီၤကာ်သ့ၣ်တဖၣ်လၢသုတၢ်ဃ့ထီၣ်သုတၢ်ထုကဖၣ်သ့ၣ်တဖၣ်အဖီခိၣ် မ့ၢ်ကလၢကပှဲၤဝဲလၢသုတၢ်အိၣ်သးဒီးသုဒူၣ်ဖိထၢဖိကျါအဖီခိၣ်န့ၣ် မ့ၢ်တၢ်ဆၢဂ့ၤသုခဲလၢာ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. အဂီၤနံၤဟါနၤလၢအဂ့ၤကိးဂၤဒဲး ကိးဆၢကတီၢ်ဒဲးမ့ၢ်နီၤ. တၢ်ဘျုး.